ဃိန့ၣ်ဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအီကူး 9 သီနီၤ, 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ ကတဲပၠးတၢ်ကစီၣ်အခိၣ်တီအိၣ်ခံထံၣ်နီၤ. တၢထံၣ်န့ၣ်သုးက့တၢနီၤ, ကၠဲးထိၣ်ပနွဲၣ်ကျါသဝီနီၤ, ကဘီယူၤဟဲခးလီၤတၢ် ကမျၢၢ်ဖိသံဝဲဒၣ်တဂၤနီၤ, ဘၣ်ဒိဝဲဒၣ်ယဲၢ်ဂၤ တၢ်ကစီၣ်ပာ်ဖျါနီၤ, ဖဲတနံၤညါအံၤလီၤနီၤ. ခံဘီတဘီန့ၣ် ကမ့ၢ်လၢကညီဖီၣ်စုကဝဲၤကရူၢ်ကရၢလွံၢ်ဖုနီၤ, ပာ်ဖှိၣ်သးမၤသကိး မၤလၤကပီၤသကိးဝဲဒၣ်ကညီလါခူၣ်ကံၢ်စုနီၤ, တၢ်ကစီၣ်ပာ်ဖျါနီၤ. တၢ်ဒုးကစီၣ်လၢအဂုၤအဂၤဒီးတထံၣ်ဘၣ်ဘၣ်နီၤ, ထံၣ်ဘၣ်တၢ်ကစီၣ်လၢ ဘၣ်တဲယၤန့ၣ်နီၤ, တၢ်လါခူၣ်ကံၢ်စုတၢ်ဖံးတၢ်မၤသ့ၣ်မနုၤန့ၣ် ပတဲလၢ တၢ်ဃူတၢ်ဖိးတၢ်ဖံးတၢ်မၤတခါမးနီၤ. တၢ်ကစီၣ်လၢသုးက့တၢနီၤ. တလၢၤကီၢ်စဲၣ်နီၤ, ကၠဲးထိၣ်ကီၢ်ဆၣ်ဖဲပျ့ကရိကိသဝီနီၤ, ဖှ့လူၢ်သဝီ ဘၣ်တဲနီၤ, ပျ့ကရိကိသဝီနီၤ, သဝီ ကရူၢ် sorry, ပျ့ကရိကိသကရူၢ်အကိပူၤလၢ အဝဲဒၣ် ပနွဲၣ်ကျါသဝီနီၤ, ပ့နဲကိသဝီ, ပ့နဲကိက့ယွၤနီၤ, ဖဲတနံၤအလါအီကူး 9 သီဂီၤခီအဆၢကတီၢ်နီၤ, ဒုၣ်ဒါသုးမီၤစိရိၤကဘီယူၤ ဂျက်ဖိုက်တာသ့ၣ်တဖၣ် ဟဲခးလီၤတၢ်အိၣ်ဝဲဒၣ် သ့ၣ်ညါဘၣ်လၢပျီပူၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဒီးကဘီယူၤဟဲခးလီၤတၢ်န့ၣ်ဒီး ဘၣ်သံဝဲဒၣ်ကမျၢၢ်ဖိ အသးအိၣ် 62 နံၣ်နီၤ, အမံၤလၢ ဦးကျော်သိန်း သံဝဲဒၣ်န့ၣ်လီၤနီၤ. မ့မ့ၢ်လၢအဝဲဒၣ် အောင်ဖြိုးဝေနီၤ, ဖြိုးကြီး, အောင်စိုးမိုး, ကိုကျင် ဒီး ကိုဖါကြီး ဒီး ပှၤယဲၢ်ဂၤန့ၣ် ဘၣ်ဒိဝဲဒၣ် ဘၣ်ဒိဘၣ်ထံးအိၣ်ဝဲဒၣ်န့ၣ် ဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်စ့ၢ်ကီးန့ၣ်လီၤနီၤ. တကးဒံးဘၣ်နီၤ, ဒုၣ်ဒါသုးမီၤစိရိၤအခးလီၤတၢ် ဘၣ်ဟးဂီၤဝဲဒၣ်ပှၤဟံၣ်ပှၤဃီန့ၣ် ပာ်ဖျါဝဲအသိးန့ၣ် ဘၣ်ဟးဂီၤဝဲဒၣ်ပှၤဟံၣ်န့ၣ်သၢဖျၢၣ်နီၤ, ဒီးကါန့ၣ်ခံခိၣ်နီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် ခးလီၤဝဲဒၣ် လၢကဘီယူၤန့ၣ် ဟဲခဲအံၤန့ၣ် တနံၤညါခးဝဲလၢသုးက့တၢလီၢ်ကဝီၤမးနီၤ. ဖဲပနွဲၣ်ကျါအသဝီကိပူၤန့ၣ် ဒုၣ်ဒါသုးမီၤစိရိၤဟဲခးလီၤတၢ်န့ၣ်နီၤ, လၢတၢ်ဂ့ၢ်တၢ်ကျိၤအလီၤတံၢ်လီၤဆဲး အဝဲနီၣ်ဂံၢ်ဒီးအသ့စ့ၢ်ကီးန့ၣ် ဘၣ်တပာ်ဖျါဒံးဘၣ်နီၤ, ဘၣ်လၢပှၤဃုသ့ၣ်ညါဘၣ်အဖၢန့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် အခးလီၤတၢ်လၢကဘီယူၤန့ၣ် အဝဲသ့ၣ်လံာ်ပီၣ်ပဲၣ်နီၤ, မ့ၢ်ထဲလၢအဝဲဒၣ်သုးက့တၢတခါမး လၢကီၢ်ပယီၤလၢနပာ်န့ၣ် ကစီၣ်နီၤပူၤဒီဒူၣ်ဒီထၢနီၤ. ဖဲအပူၤကွံာ်မဟါတနံၤန့ၣ် ဟဲခးလီၤဝဲလၢကၠီၣ်ဖၠူၣ်တကပၤနီၤ, လၢ န့ၣ် ဘၣ်သံပှၤတစှၤဂၤဘၣ်, တမ့ၢ်လၢတဂၤခံဂၤဘၣ်နီၤ. ဘၣ်မနုၤလၢကၠီၣ်ဖၠူၣ်အီၤန့ၣ် ဘၣ်ဒီးပှၤထီၣ်သဲဘူးတကန့ၢ်လံနီၤ. ကၠီၣ်ဖၠူၣ်နီၤ ကအိၣ်ဝဲဒၣ်လၢ ဧရာဝတီတိုင်း လၢ အဝဲဒၣ်အဗျူဟာကုန်း 344 ဧါ, 334 ဧါ တၢ်သ့ၣ်တဖၣ်န့ၣ် ပှၤထီၣ်သဲန့ၢ်လံမးနီၤ. အ့ၣ် သုးမုၢ်ထီၣ်သဲန့ၢ်လံ. တၢ်မ့ၢ်အကၠီၣ်ဖၠူၣ်ဝ့ၢ်န့ၣ် ဘူးထီၣ်လၢကန့ၢ်တၢ်ဟီလံ. ကန့ၣ်အသိးန့ၣ် အဝဲန့ၣ်သူဝဲဒၣ်ကဘီယူၤဒုးသ့ၣ်တဖၣ်ခးလီၤတၢ် ကံကံကဲကဲနီၤ. ဒီးကဘီယူၤတကးဘၣ် ဒုၣ်ဒါသုးမီၤစိရိၤန့ၣ် သူဝဲဒၣ်လၢပၢၤရမီၤတၢ်နီၤ လၢစကဲတကပၤ, စကဲကီၢ်ခီဒိၣ်အပူၤန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် အတၢ် အသုးကျိၤန့ၣ် ဟဲထီၣ်ဝဲဒၣ် ကီၢ်ဆၣ်အဘ့ၣ် 10 ပူၤနီၤ, ထီၣ်ဝဲတဘျီဃီလီၤ. တဒၣ်ဟဲထီၣ်လၢ အဝဲဒၣ်ပၢၤရမီၤတၢ်သ့ၣ်တဖၣ်န့ၣ် ဟဲဒုးထီၣ်ဖီခိၣ်န့ၣ် ဟဲခးလီၤတၢ်ဒူသဝီပူၤ, ဒီးလၢကဘီယူၤသ့ၣ်တဖၣ်န့ၣ် ဟဲတၢၤလီၤက့ၤအသုးကျိၤန့ၣ် ဟဲထီၣ်လၢ အဝဲဒၣ်ဝ့ၢ်န့ၣ် ကီၢ်ဆၣ်ဘ့ၣ် 10 ပူၤမးနီၤ. ကန့ၣ်အသိးဒီး အဝဲဒၣ်ကမၤတၢ်ဃုထၢခဲအံၤန့ၣ် ကရှဲလ့ဆိဝဲဒၣ် အကီၢ်ဆၣ်သ့ၣ်တဖၣ်န့ၣ်နီၤ. ကန့ၣ်အသိးန့ၣ် ပတဲလၢဒုၣ်ဒါသုးမီၤစိရိၤန့ၣ် အသုးန့ၣ် အနီၣ်ဂံၢ်အါထီၣ်ဘျီ ဟူးဂဲၤန့ၣ် လၢအပူၤတ့ၢ်ဝံၤန့ၣ် အသုးနီၣ်ဂံၢ်ဒီးတအိၣ်ပှၤတၢၢ်ဘၣ်ဒီးနီၤ. အထီထီၣ်ဝဲဒၣ် သုးကျါသီသ့ၣ်တဖၣ်န့ၣ် ပှၤ 5000 6000 ဘၣ်မးနီၤ, 5000 6000 ဒီးပှၤနီၣ်ဂံၢ်တစှၤနီၤ, 5000 6000 တစှၤဘၣ်, ဟဲထီၣ်လၢ ယိၤဒိၣ်ကလံၤစိးလၢနပၤန့ၣ် ပှၤ 7000 နီၤ, တဲဒၣ်သူဝဲဒၣ်သုး 7000 လၢရခၢၣ်ကီၢ်စဲၣ်န့ၣ် ခဲအံၤသုး 10000 ဒီးတၢ်အိၣ်တဘျုးတဘျုးဒ်န့ၣ်နီၤ. ဒီးလၢအဂၤသ့ၣ်တဖၣ်န့ၣ် ဟဲထီၣ်ဝဲလၢကညီကီၢ်စဲၣ်တပၤ ဟဲထီၣ်ဝဲလၢကီးတရံးကျဲသ့ၣ်တဖၣ်န့ၣ်မးန့ၣ် အဝဲန့ၣ်န့ၣ် ပသုးဖိအသီပာ်ဒီဒူၣ်ဒီး အသုးန့ၣ် reason အိၣ် special လီၤခဲအံၤန့ၣ် ဒီးလၢ DKBA ဖုဘိဘံၣ်သ့ၣ်တဖၣ်န့ၣ် တၢ်ဟဲထီၣ်မၤစၢၤအီၤယမးနီၤ. ဒီးဟဲထီၣ် ပှၤ 100 200 န့ၣ် ပှၤတစှၤယဘၣ်နီၤ. နကစၢ်လီၤကၢ်ကျဲန့ၣ် နလဲၤထီၣ် နသ့ၣ်ညါတၢ်ဒီးကျဲန့ၣ် နလဲၤထီၣ်ကွ့ၢ် နဖျိးထီၣ်ကွ့ၢ်ကွ့ၢ်လီၤနီၤ. နလဲၤဖျိးကွ့ၢ်ကွ့ၢ်လီၤမးနီၤ. အဝဲဘၣ်ဃးလၢသုးက့တၢလီၢ်ကဝီၤတၢ်ဒုး ကဘီယူၤဟဲခးလီၤတၢ်နီၤ. ဒီးယကတဲဒီးလၢဘၣ်ဃးလၢ လါခူၣ်ကံၢ်စုတၢ်ကစီၣ်တခါနီၤ ပာ်ဖျါဝဲဒၣ် ဒီး က ကြၢးလၢပသ့ၣ်ညါက့ၤဃိတဲပၠးမူဘၣ်သရၣ်သမါန့ၣ်လီၤနီၤ. လါကူ 28 န့ၣ် တမ့ၢ်အိၣ်တလီၢ်တတီၤထဲဝဲဒၣ်အံၤမး တခါန့ၣ် ဘၣ်ဃးလၢပဝဲဒၣ် တၢ်ပၢဆှၢကရူၢ်န့ၣ် ဖီၣ်စုကဝဲၤ တၢ်ပၢဆှၢတမ့ၢ်နီၤ ဖီၣ်စုကဝဲၤလွံၢ်ဖုနီၤ. တဝဲကညီဖီၣ်စုကဝဲၤကရူၢ်ကရၢလွံၢ်ဖုနီၤ ပာ်ဖှိၣ်သးမၤလၤကပီၤသကိးဝဲဒၣ် ကညီလါကူ 20 လီၤ. KNU ကညီဒီကလုာ်စၢဖှိၣ်ကရၢနီၤ သုးက့ 6 ဒူပျၢ်ယၤကီၢ်ရ့ၣ် ရၤမတံဝ့ၢ်ဟီၣ်ကဝီၤအပူၤနီၤ တနံၤအံၤလါအီကူး 8 သီအနံၤအပူၤနီၤ ဖီၣ်စုကဝဲၤကရူၢ်ကရၢလွံၢ်ဖု ပာ်ဖှိၣ်သးမၤလၤကပီၤဝဲဒၣ် ကညီလါကူ 20 အမူးဖဲ ရၤမတံနီၤ ဖဲမၠၣ်ဝတံၤဝ့ၢ်နံၣ်ထီၣ်သီအပျီပူၤန့ၣ်လီၤနီၤ. ဖဲတၢ်မၤလၤကပီၤကညီလါကူ 20 မုၢ်နံၤအတၢ်ရဲၣ်တၢ်ကျဲၤဘျီဝဲအံၤအပူၤန့ၣ်နီၤ ဖီၣ်စုကဝဲၤကရူၢ်ကရၢဒ်အမ့ၢ် သုးခိးကီၢ်ဆၢ BGF နီၤ ဒံၣ်မိၣ်ကရေၣ်စံတၢ်ဘၣ်ဘျုး ကညီသုးမုၢ်ဒိၣ် DKBA ကညီတၢ်မုာ်တၢ်ခုၣ်ကီၢ်ကးကရၢနီၤ KNU KNLA PC ပှၤဘၣ်မူဘၣ်ဒါတဖၣ်အမဲာ်ညါနီၤ ရၤမတံဝ့ၢ်သုးမီၤစိရိၤ ပှၤဘၣ်မူဘၣ်ဒါ ပၢၤကီၢ်ဒီးနီၤ သုးတဖၣ်ဟဲထီၣ်ပာ်ဃုာ်ပာ်ဂီၢ်ဝဲဒၣ်စ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖီၣ်စုကဝဲၤလွံၢ်ဖုန့ၣ် ကဘၣ်ပာ်ဃုာ်ဒီးပဝဲဒၣ် KNU တဖုမးနီၤ. တၢ်မၤလၢရၤမတံဝ့ၢ်ပူၤဒီးပှၤလဲၤတဘူၣ်ဝဲနီၤ. တၢ်မၤကွဲးဟီန့ၣ် ကွဲးဖီၣ်စုကဝဲၤလွံၢ်ဖုမးနီၤ. ဘၣ်ဆၣ်နာ်က့န့ၣ် ခဲအံၤဝဲ KNU တလဲၤဘၣ်မး လဲၤဝဲလဲၣ်နီၤ ဘၣ်လၢဘၣ်ဒုးသးဘၣ်ဖုးန့ၣ် အခိၣ်နၢ်လဲၤဖုးန့ၣ် မီၤစိရိၤမ့ၢ်ကိၤထံၣ်ဂီၤနၤဒီး နမၤဘၣ်လဲၣ်နီၤ. မ့မ့ၢ်ဘၣ်ဃးလၢအဝဲသ့ၣ် DKBA ဒီး BGF သ့ၣ်ဃီဒီး ပဘၣ်တဲဒ်လဲၣ် အဝဲသ့ၣ်န့ၣ် မၤ တဲလၢမၤသကိးတၢ်ဒီးမီၤစိရိၤသ့ဒံးမးနီၤ. ဘၣ်ဃးဒီးတၢ်ပာ်ဃုာ်ပာ်ဂီၢ်ဝဲဒၣ်လၢတၢ်ရဲၣ်တၢ်ကျဲၤတဘျီဝဲအံၤအဖီခိၣ်န့ၣ်နီၤ ဒံၣ်မိၣ်ကရေၣ်စံ တၢ်ဘၣ်ဘျုးကညီသုးမုၢ်ဒိၣ် DKBA ပၢဆှၢသုးဂ့ၢ်ဝီခိၣ်ကျၢၢ်နီၤ သုးခိၣ်ဒိၣ်ဂီၢ်ဂ့ၢ် စီၤစါအီၣ်စံးဝဲဒၣ်ဒ်အံၤန့ၣ်လီၤနီၤ. တနံၤအံၤလါကူ 20 မုၢ်နံၤ ပဘၣ်တၢ်ကွဲမုာ်ပှၤလၢလံာ်လဲၢ် တၢ်ဆဲးတၢ်လၤကရူၢ်ကရၢ ပှၤဘၣ်မူဘၣ်ဒါတဖၣ်အဃိနီၤ ပဟဲပာ်ဖှိၣ်ပသးဖဲအံၤန့ၣ်လီၤနီၤ. လံာ်လဲၢ်တၢ်ဆဲးတၢ်လၤကရူၢ်ကရၢကွဲမုာ်ပှၤ အတၢ်ပညိၣ်တခီန့ၣ် မ့ၢ်ဒ်သိး ကဒုးအိၣ်ဃူအိၣ်ဖိးက့ၤဝဲပပှၤကညီဖီၣ်စုကဝဲၤတဖၣ်န့ၣ်လီၤနီၤ. အပူၤကွံာ်န့ၣ် ခီဖျိပလီၢ်မုၢ်လီၤဖးအဃိနီၤ ဘၣ်ဒိဘၣ်ထံးက့ၤဝဲလၢပပှၤကလုာ်အဃိန့ၣ် ခါဆူညါသုတဘၣ်ဒိလၢၤတဂ့ၤအဂီၢ် ပဟဲဒီးပာ်ဖှိၣ်မၤသကိးတၢ်လၢတနံၤအံၤ ဒီးနီၤ လၢပကရူၢ်ကရၢအကျါတနီၤတခီနီၤ ခၢၣ်စးဟဲထီၣ်တုၤန့ၣ်လီၤအဂ့ၢ်စံးဝဲဒၣ်န့ၣ်လီၤနီၤ. တကတီၢ်ဃီနီၤ တၢ်ရဲၣ်တၢ်ကျဲၤအံၤနီၤ KNU တၢ်ထီၣ်ပာ်ဃုာ်ပာ်ဂီၢ်ဝဲ တအိၣ်ဝဲဒၣ်ဘၣ်ဆၣ်နီၤ ဖီၣ်စုကဝဲၤကရူၢ်ကရၢလွံၢ်ဖု လၢပာ်ဖှိၣ်မၤသကိးဝဲလၢ စ့တၢ်ဆီၣ်ထွဲမၤစၢၤတဖၣ်အိၣ်ဝဲအဂ့ၢ် KNU သုးက့ 7 ဖၣ်အၣ်ကီၢ်ရ့ၣ်သုးခိၣ် ပဒိၣ်စီၤအီမီၤအ့စံးဝဲဒၣ်န့ၣ်လီၤ. အီၤတဲဝဲဒၣ် ပမၤဝဲဒၣ်လါကူ 20 မုၢ်ဝဲအံၤမးနီၤ လၢပဝဲဒၣ် KNU တခါတခီန့ၣ် လဲၤထီၣ်ပာ်ဖှိၣ်တအိၣ်ဘၣ်ဆၣ်န့ၣ် လၢတၢ်တ့နုာ်စ့မးနီၤ ခီပညီတၢ်န့ၢ်စ့ယၤဘိငွေန့ၣ် ပဝဲဒၣ် KNU သ့ၣ်တပၤနာ်က့န့ၣ် အဝဲဒၣ် ဆှၢဃီၤဝဲစ့တၢ်မၤစၢၤယ့မးနီၤ ဒီးမ့ၢ်အဲၣ်ဒိးဆှၢစ့တၢ်မၤစၢၤကန့ၣ်ဒီး ဟ့ၣ်လီၤမၤစၢၤလၢ ပဝဲဒၣ်ကီၢ်သူလ့ၤလီၢ်ကဝီၤနီၤ ပကက့ၤဝဲစုတနီၤက့နီၤ တၢ်အီၣ်မူ sorry လါကူ 20 န့ၣ် ပဝဲဒၣ်သုးက့ 5 ပၤန့ၣ် တထံၣ်ဘၣ်ပှၤမၤနီတဘျီဘၣ်နီၤ မ့ၢ်လၢတၢ်ကရၢကရိမးနီၤ မ့မ့ၢ်လၢပှၤကံၢ်ဝဲလၢပှၤကစၢ်ဒၢးခိၣ်လီၢ်ပူၤဒီး လၢအလုၢ်တၢ်န့ၣ် ကံၢ်ဝဲအိၣ်နီၤ တၢ်တခါန့ၣ် ပထံၣ်ဘၣ်လၢအိၣ်လၢ ဘၣ်တဲကန့ၣ် တၢ်ကျါအိၣ်လၢဖျိးကျါနီၤ လၢဖးန့ၣ် လၢညါလံမးနီၤ လၢညါညါန့ၣ် အဝဲဒၣ်တၢ်ကစီၣ်န့ၣ် ဟးထီၣ်ပထံၣ်န့ၣ် အလီၤဝဲဒၣ်န့ၣ် အဆၢကတီၢ်မးလၢကူ 20 န့ၣ် 20 အဝဲဒၣ် မၤဝဲဆံးဆံးကဲကဲလီၤနီၤ လၢဖးအၣ်ကီၢ်ရ့ၣ် လၢလူၢ်ပျဲၢ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ်မးနီၤ ဖးအၣ်ကီၢ်ဆၣ် လူၢ်ပျဲၢ်ကီၢ်ဆၣ်တကပၤန့ၣ် မၤဝဲဒၣ် မ့မ့ၢ်လၢပဝဲဒၣ်ကညီ ကီၢ်သူလ့ၤပှၤလီၢ်ကဝီၤန့ၣ် လၢအပူၤတ့ၢ်ကွံာ်န့ၣ် တၢ်မၤဝဲဒၣ် လၢပူၤတ့ၢ်န့ၣ် လၢပနီၢ်ဆံးခါန့ၣ် တနၢ်ဟူဘၣ်နီၤ မၤန့ၣ်ပျီကၠိလၢညါန့ၣ် ပှၤ 20 ယါန့ၣ် တထံၣ်ဘၣ်ဘၣ် အနီၢ်ကီၢ်လီၤ. အမ့ၢ်အိၣ်နီၢ်ကီၢ်ဒံး ပဘၣ်သ့ၣ်ညါယဲနီၤ တၢ်ပအိၣ်ဖဲန့ၣ် ပလဲၤပက့ၤဒီးယုၢ်လီၤမး ဒီးတၢ်ရဲၣ်တၢ်ကျဲၤအံၤန့ၣ်နီၤ လံာ်ကွဲမုာ်ဟဲတုၤလၢပအိၣ်ဒုးပတထံၣ်ဘၣ် ခီဖျိ သီခါတီခိၣ်ရိၣ်မဲဝဲဒီးနီၤ မၤဝဲတၢ်လီၢ်အါတီၤအဃိနီၤ ပာ်ဖှိၣ်ထီၣ်စ့အဖီခိၣ်မ့ၢ်လၢ မ့မ့ၢ်လၢတၢ်လၢာ်ဘူၣ်လၢာ်စ့ကျိၣ်စ့တကပၤတခီဒီး ပပာ်ဃုာ်မၤစၢၤသကိးခဲလၢာ်လီၤနီၤ. တမံၤလၢ တမ့ၢ်ပကရၢမိၢ်ပှၢ်တၢ်တီခိၣ်ရိၣ်မဲဘၣ်အဃိ ပနီၢ်ကစၢ်တလဲၤထီၣ်ဘၣ်အဂ့ၢ် စံးဝဲဒၣ်န့ၣ်လီၤ. ဒီးပှၤမၤဝဲလၢမၠၣ်ဝတံၤဝ့ၢ်ပူၤဒီး ပ KNU တီခိၣ်ရိၣ်မဲလဲၤမၤဝဲဘူၣ်ဧါ, လဲၤမၤလၢဘျီဒီး အိၣ်ဒီး နာ်က့ မ့ၢ်မၤလၢတၢ်ဃူတၢ်ဖိးဒီးကပၤန့ၣ် DKBA သ့ၣ် BGF မ့ၢ်ဟံးဝဲမူဒါန့ၣ် ဘၣ်ဒီးလဲၤကပူၤဝဲနီၤ, အါလဲၤတဘူၣ်ဘၣ်ခဲအံၤ ဘၣ်လၢနကမၣ်တခးလိာ်သး ဘၣ်ဒုးလိာ်သးဖဲမုၢ်နံၤလဲၤဒုးတညီဘၣ်. လၢန့ၣ်အမဲာ်ညါနီၤ တနံၤအံၤတၢ်ရဲၣ်တၢ်ကျဲၤအပူၤနီၤ ဘူၣ်တၢ်တၢ်ဘူၣ်တၢ်ဘါခိၣ်နၢ်ဒိၣ်ထီဒီးနီၤ ကညီဖီၣ်စုကဝဲၤကရူၢ်ကရၢ ခိၣ်နၢ်ဒိၣ်ထီတဖၣ် ကတိၤလီၤဝဲ တၢ်စုကမျၢၢ်အမဲာ်ညါ အိၣ်ဝဲဒီးကညီတၢ်ဂဲၤကလံး တၢ်သးဝံၣ်သးဆၢတဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ရၤမတံဝ့ၢ်ကညီနံၣ်ထီၣ်သီ ပျီပူၤနီၤ တၢ်မၤလၤကပီၤဝဲ ကညီလၢခုးကံၢ်စုအံၤ ပှဲၤထီၣ်ဝဲဒၣ် 24 ဝီတဝီလံအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အမၤဝဲဒၣ် လၢခုးကံၢ်စုအံၤန့ၣ် လၢမၠၣ်ဝတံၤဝ့ၢ်လီၢ်ကဝီၤန့ၣ် ပှဲၤထီၣ် 24 ဝီလံယနီၤ, ကယဲၢ်တၢ်တဘျုးနံၣ်လံမ့ၢ်နီၤ, 24 နံၣ်တီၢ်ပူၤလံမ့ၢ်နီၤ, စးထီၣ်ဝဲလၢ BGF ကဲထီၣ်နၤ လၢနံၣ်လံမ့ၢ်နီၤ. ဒီးဒ်န့ၣ်အသိးနီၤ တနံၤအံၤတၢ်မၤလၤကပီၤဝဲဒၣ်လၢခုးကံၢ်စု အတၢ်ရဲၣ်တၢ်ကျဲၤအပူၤနီၤ ဘူၣ်တၢ်တၢ်ဘူၣ်တၢ်ဘါခိၣ်နၢ်တဖၣ်နီၤ ဖီၣ်စုကဝဲၤကရူၢ်ကရၢတဖၣ်ဃုာ်ဒီးနီၤ ကမျၢၢ်တဖၣ်ပာ်ဖှိၣ်သးခဲလၢာ်အိၣ်ဝဲအဂ့ၢ် အိၣ်ဝဲအဂၤ 3000 ဃၣ်ဃၣ်အဂ့ၢ် သ့ၣ်ညါဘၣ်န့ၣ်လီၤ. ပှၤ 3000 န့ၣ် ပှၤတစှၤယဘၣ်နီၤ, မၤလၢမၠၣ်ဝတံၤ 3000 လီၤဒီး မ့ၢ်မၤပှဲၤပာ်ဒိၣ်ဒီး မ့ၢ်မၤလၢ အဝဲဒၣ် မုၢ်မုၢ်နီၢ်နီၢ်လၢဝဲဒၣ်မၤန့ၣ် ပျီကၠိလၢညါ ပှၤမၤတဘျီ ပှၤကညီအိၣ်လၢအကလးနီၤ, 3000 လီၤဒီး မ့ၢ်အတဲလံ အတအါထဲန့ၣ်ဘၣ်မ့ၢ်နီၤ. နကလဲၤထီၣ်သကိးဝဲဒၣ်ကဘူၣ်ဝဲထဲန့ၣ်ယၤ အါနမံၤန့ၣ် လဲၤတဘူၣ်ယဘၣ်, တၢ်ဒုးတၢ်ယၤအိၣ်ဒီး ဂီၤလ့ၤခီဒီး မ့ၢ်ပှၤထီၣ်သ့န့ၣ်လဲၣ် ပဖိၣ်လီၤတၢ်ဂီၤယထံၣ်တခါနၤ, ထီၣ်ရှဲလဲဝဲလၢ စခါကိၣ်ပူၤန့ၣ် န့ၢ်တတီၤလံမ့ၢ်ဂီၤလ့ၤဂီၤတသ့ၣ်ညါဘၣ်နၤ. ကန့ၣ်အသိးန့ၣ် ဘၣ်ဃးလၢပဝဲဒၣ်ကညီအလုၢ်အလၢ် တၢ်ကံၢ်စုလၢခုးကံၢ်စုခါမ့ၢ်နီၤ, ပှၤကညီန့ၣ် အလုၢ်အလၢ်န့ၣ် ပသ့ၣ်ညါဘၣ်နီၤ, တၢ်ပမိၢ်ပှၤကညီယဲ, တၢ်မိၢ်ပပၢ်န့ၣ်ယိၤ, ဘၣ်လၢပနီၢ်ဆံးခါန့ၣ် အဲၣ်ဒိးတဲပျးယနီၤ, အဆၢကတီၢ်မ့ၢ်ဘၣ်သု လါခူန့ၣ် ပှၤက့ၤအီၤကံမၤဒ်သိး ပက့ၤအီၤလၢဝဲဒၣ် ကစၢ်ဒၢးပူၤနီၤ, ကစၢ်ဒၢးပူၤတကးဘၣ် သဝီဒီဖျၢၣ်န့ၣ် ကံမး ပှၤလၢပှၤ ကံၢ်စုတၢၤခီၣ်ပှၤ ဘၣ်တဲလဲၣ် ပှၤဘၣ်သီခါဖိသ့ၣ်တဖၣ်နီၤ, ပှၤဘၣ်သီခါဖိန့ၣ် အဝဲဒၣ်က့ၤအီၤတစုက့ၤ, အနီၢ်နီၢ်မ့ၢ်ဘၣ်ကွၢ်လၢ သရၣ်တၢ်သိၣ်နီၢ်နီၢ်န့ၣ် အတဘၣ်ဃးဘၣ်နီၤ, ပှၤတနီၤတသ့ၣ်ညါဘၣ် ကဲအလုၢ်အလၢ်တခါ, မ့မ့ၢ်နကဲနဘၣ်သီခါနီၢ်နီၢ် ဘူၣ်ဒးအစၢၤနီၢ်နီၢ်န့ၣ် တၢ်ကံၢ်စုတၢၤခီၣ် တၢ်လုၢ်တၢ်ထူထံန့ၣ် တအိၣ်ဘၣ်နီၤ, အကန့ၣ်လီၤ. နာ်က့န့ၣ် မိၢ်ပၢ်လုၢ်လၢ်လၢညါန့ၣ် အဝဲမၤဝဲန့ၣ်ဒီးပှၤမၤဝဲ, တၢ်ဝဲပနီၢ်ဆံးခါနာ်က့န့ၣ် ပမၤဆူၣ်မၤယံၤနၤ, အဝဲဒၣ်မ့ၢ်ဆိက့န့ၣ် အဝဲလဲၤကၢ်ဝဲဒၣ် နဘၣ်လဲၤထူထံဧါ နဘၣ်လဲၤလုၢ်တၢ်, တၢ်ဝဲလၢပဒိၣ်ထီၣ်ဒိၣ်ထီၣ်ညါဒိၣ်ထီၣ်ဒိၣ်ထီၣ်လီၤလၢပဖိကၠိဘျီဒီး ပတမၤဂုာ်နီတဂၤလၢၤဘၣ်နီၤ, တဲတီတီလီၤမးနီၤ, ကံၢ်စုန့ၣ်တအိၣ်လၢၤဘၣ်, ပအိၣ်က့ၤလီၤလၢသဘျ့လီၤ. ဒီးပဖိနာ်က့န့ၣ် ပဖိပလံၤနာ်က့န့ၣ် ကွၢ်လၢတၢ်ဘူၣ်တၢ်ဘါန့ၣ် အသးလီၤပလိာ်သးဆူၣ်ဖဲလဲၣ်န့ၣ် ပတတြီနီတဂၤဘၣ်နီၤ, ကဲပှၤခရံာ်ဖိန့ၣ် ကဲဝဲဒၣ် စန့ၤသ့ဧါန့ၣ်နီၤ, ကဲ မူစလ့ၣ်နာ်က့န့ၣ် မ့ၢ်ကဲဝဲန့ၣ် ယအဲၣ်ခဲလၢာ်လီၤ, ယတဲန့ၢ်ပှၤတခါန့ၣ် ကွၢ်လၢအကစၢ်တၢ်စူၢ်အီၣ်နၢ်အီၣ်လီၤမးနီၤ, မ့ၢ်လၢမိၢ်မိၢ်ဖံဖုကၠိလၢညါန့ၣ် တန့ၢ်ဘၣ်, နဖိနလံၤန့ၣ် မ့မ့ၢ်ပှၤဘူၣ်ဒး နဘၣ်ဘူၣ်ဒးလီၤနီၤ, နလဲၤပာ်အဲၣ်တီဘၣ်မ့ၢ်ဒီးပှၤခရံာ်ဖိမုၣ်တဂၤ ဘၣ်တအဲၣ်ဘၣ်, ဘၣ်တဲတၢ်ကတိၤလၢာ်နီၤ, အကန့ၣ်အသိးန့ၣ် ခဲအံၤတၢ်လၢတၢ်ကံၢ်စုတၢၤခီၣ်တခါအံၤန့ၣ် အတၢ်ကံၢ်စုတၢၤခီၣ်န့ၣ် အိၣ်ဝဲဒၣ်လၢခူန့ၣ် ပှၤကံၢ်စုနီၤ, ဒီးပှၤအီဟံၣ်သီခိၣ်တခါဒံးနီၤ, တၢ်လၢဟံၣ်သီခိၣ်န့ၣ် ဖဲဝဲဒၣ်ပမၤတၢ်ဝံၤနီၤ, ပမၤတၢ်ဝံၤန့ၣ် အဝဲဒၣ်ပှၤတ့ဒၢးတ့လၢပှၤလဲၤ ထီၣ်ဟံၣ်သီခိၣ်မးနီၤ, ဖဲန့ၣ်ခံကံၢ်အိၣ်တဘျီက့ၤ, မ့မ့ၢ်လၢပှၤကဆၢခိၣ်ဒီး အဝဲထီၣ်ဟံၣ်သီခိၣ်ဘျီဝဲဒၣ် ဖးဝါဒီးထါမတၤနီၤ, အလၢန့ၣ် တဲဖးဝါထါဒီးတပာ်မး တဲဝဲလၢ အုၣ်တၢ်သးဝံၣ်ဒီးဂဲၤကလံၣ်ဒိသ့ၣ်တဖၣ်အံၤနီၤ, အန့ၣ် ကညီအလုၢ်အလၢ်မးနီၤ, ထီၣ်ဟံၣ်သီခိၣ်နီၤ, အီခူကံၢ်စုကွဲကလး လၢခူကံၢ်စုကွဲကလးနီၤ, အတၢ်အိၣ်ဘၣ်ခံခါ ပှၤကညီအလုၢ်အလၢ်လၢမိၢ်ဖံဖုဟဲစိာ်မးနီၤ, အန့ၣ်ခါန့ၣ် ပသ့ၣ်ညါဒီး ဘၣ်ဃးလၢကံၢ်စုတခါအံၤ တမ့ၢ်အိၣ်ထဲဝဲဒၣ် အမၤလၢကီၢ်ပယီၤဘၣ်နီၤ, ပှၤကညီဖိလၢဟဲထီၣ်အိၣ်လၢကီၢ်ကၠီၣ်တဲၣ်နီၤ, ဟဲဖံးဟဲမၤသ့ၣ်တဖၣ်န့ၣ် ဖဲထဲပှၤကညီဖိဂ့ၤ တကညီဖိဘၣ်ဂ့ၤနီၤ, တုၤလၢအမၤဝဲဒၣ်ပှဲၤ တၢ်အမူးတခါဘျီန့ၣ် ပၣ်ဃုာ်မၤသကိးန့ၣ် ပယီၤန့ၣ် ပကပာ်နီၤ, မၤကိၣ်န့ၣ်နီၤ လၢကီၢ်ပယီၤလၢဝဲဒၣ် ဖဲလဲၣ်တီလဲၣ် လၢဘီကိးလၢနပာ်မးနီၤ, မၤဝဲဆံးဆံးကဲကဲလီၤ. တဘျီတၢ်လီၢ်အါတီၤမး တၢ်လီၢ်လၢပှၤကညီအိၣ်လီၤ မဲဆီးန့ၣ် မၤမၤဝဲက့နီၤ, လၢကၠိလၢကီၢ်လၢဖၠၣ်မၤခဲလၢာ်နီၤ, လၢခံမဲာ်နာ်က့န့ၣ် မၤတၢ်လီၢ်တဘျုးတီၤ, ဒီး အနီၢ်နီၢ်န့ၣ် အတၢ်ဘျးစဲသးလၢတၢ်ဘူၣ်တၢ်ဘါမ့ၢ်တဲနီၤ, ကွၢ်လၢသီခါအိၣ်တၢ်လီၢ်လၢဘျးစဲသးလၢသီခါပှၤကညီသ့ၣ်တဖၣ်န့ၣ် မၤဝဲတၢ်လီၢ်တဘျုးတီၤ, လၢကၠါဝးတးနီၤ, လၢကၠါဝးတးန့ၣ် မဲၢ်လါခံနီၤ, မၤဝဲလၢ ကံၢ်မဲအီၤဒီးလၢတဲ ဖဲလၢတၢ်လီၢ်တဘျုးတီၤန့ၣ် ဖၠၣ်သ့ၣ်တဖၣ်န့ၣ် ပှၤဖံးပှၤမၤနီၤ ပှၤဆှၢလၢ line ပူၤန့ၣ် ဝဲဒၣ်ပလဲၤချုးဧါ, မ့ၢ်သ့ဒီးပှၤကံၢ်ဝံၤသီၣ်လီၤထါမး ပလဲၤကံၢ်ချုးတချုးဒံး, သီၣ်လီၤထါန့ၣ်ပှၤကံၢ် အပူၤကွံာ်မးပှၤကံၢ်ဝဲထီၣ်, ဘၣ်လၢပတဲခံစုဒီး အံၤဒီးပဘၣ်လဲၤတၢ်လၢအၣ်ဖၢနီၤ, ဘၣ်လၢပှၤခဲအံၤပှၤမၤတၢ်ဂီၤတၢ်ဖီၣ် ပဘၣ်လဲၤလၢ်လီၤစၢၤပှၤကညီယဲၢ်တဖိန့ၣ် ပလဲၤတချုးနီၤ, သီၣ်ထါန့ၣ်မၤက့ၤ, မုၢ်ယူၢ်ပူၤန့ၣ်မၤက့ၤနီၤ, မုၢ်ယူၢ်ပူၤန့ၣ် အါတက့ၢ်မၤလၢဖၠၣ် ဖၠၣ်ဖံ အရၣ် ကၠီကံတံၣ်နီၤ, ကၠီကံတံၣ် အဝဲဖၠၣ်န့ၣ် မၤဖဲကိးမုၢ်နံၤလီၤ. ပဝဲပှၤကညီသဝီ အါတက့ၢ်ပှၤကညီမးနီၤ ဘၣ်တဲ, နလၢကျါန့ၣ် ပှၤကီၢ်ပယီၤဖိမး ကီၢ်ကလီၤဖိသ့ၣ်န့ၣ် လဲၤပာ်ဃုာ်မၤသကိးအိၣ်ယမးနီၤ ခါဆဲးပှၤကညီမးနီၤ, အနီၢ်နီၢ်န့ၣ် ပှၤတီခိၣ်ရိၣ်မဲန့ၣ် မ့ၢ်လၢပှၤကညီမးနီၤ သီခါပှၤကညီနီၤ, ဝဲကၠီကံတံၣ်န့ၣ် သီခါလၢ မၤအဲ မၤအဲဧါ, ခီတီဆၢလၢ်န့ၣ် တဝီဖျၢၣ်န့ၣ် မၤအဲမ့ၢ်ဝဲနီၤ, တဝီဖျၢၣ်န့ၣ် ကိးနီၢ်တဘၣ်လဲၣ်, အဝဲသီခါဖဲန့ၣ်မးနီၤ, ဟဲထီၣ်အိၣ်ဝဲလၢကီၢ်ကၠီၣ်တဲၣ်ပူၤယံာ်လံနီၤ ကဲက့ၤဝဲကၠီအဝၣ်နီၤ သီခါအီဖၠၣ်ဖးဒိၣ်ဖံ ကၠီကံတံၣ်, အဝဲ နာ်က့စးထီၣ်မၤဝဲန့ၣ် အါနံၣ်ဒံးဘၣ်နီၤ, ဒ်သိးယသ့ၣ်ညါန့ၣ် ဖဲန့ၣ်ခီဒီး အကဲကၠီတဂၤတီခိၣ်ရိၣ်မဲဒီး မ့ၢ်ယပုၢ်မးနီၤ, အဝဲဒၣ် နဘၣ်တီခိၣ်ရိၣ်မဲအိၣ်ဘျုးဂၤမး အဝဲန့ၣ် ဆၢကတီၢ်မ့ၢ်ဘၣ်န့ၣ် အဝဲဒီးအုၣ်ဒီးထါဒ့ဒီးမဲာ်သလ့က့မး, တဂၤလၢဝဲသနာ်ပၢ်ဂၤမံၤဂၤမံၤမးနီၤ, မ့ၢ်ယဲဒၣ် ယလဲၤတချုးဘၣ်နီၤ, ယမ့ၢ်လဲၤပှၤကျါတဂ့ၤဘၣ်တဘၣ် ယတယူၢ်လီၤစု ယတကံၢ်စုဘၣ်, အမ့ၢ်လဲၣ် တၢ်လၢ ပကစၢ်မ့ၢ်ပာ်သးလၢပတမၤလၢၤဘၣ် ပတမၤလၢၤဘၣ်မးနီၤ, တၢ်ဝဲန့ၣ် အတဘၣ်သးဒီး ကီၢ်တမးတၢ်သိၣ်တၢ်သီဘၣ် မ့ၢ်ဘၣ်တဲတၢ်ကတိၤလၢာ်န့ၣ် တနီၤနီၤဒီးသ့ၣ်ညါဘၣ်အလုၢ်အလၢ်ဒီးမၤဝဲန့ၣ်နီၤ, အဂ့ၤခဲလၢာ်လီၤမး တၢ်ကူတၢ်ဖိနီၤ, ဒီးယအဲၣ်ဒိး အတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ, စံးဘျုးဘၣ်သရၣ်မၤလၢကွၢ်ယတၢ်ကစီၣ်ဆူလီၤကီး, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.